လံာ်စီဆှံအဆၢဖိတဖၣ်ဘၣ်ဃးဒီး လီၤတံၢ်လီၤဆဲး, ဧ့ၤဘြံၤအဆၢဒိၣ် 1 အဆၢဖိ 3, အဝဲဒၣ်မ့ၢ်အလၤကပီၤအတၢ်ကပြုၢ်ကပြီၤ, ဒီးအကစၢ်မိၢ်ပှၢ်အက့ၢ်အဂီၤလီၤတံၢ်လီၤဆဲး, ဒီးစိာ်ထီၣ်ကယဲၢ်တၢ်ခဲလၢာ်လၢအကလုၢ်အစိအကမီၤ, ဒီးမၤစီကွံာ်ပတၢ်ဒဲးဘးလၢအကစၢ်ဒၣ်ဝဲဝံၤဒီး, ဆ့ၣ်နီၤလၢတၢ်အကဟုကညီၢ်တဂၤအစုထွဲလၢတၢ်ထီၣ်ထီ. 1 သ့းစၤလနံ အဆၢဒိၣ် 5 အဆၢဖိ 2, အဂ့ၢ်ဒ်အံၤ, သုသ့ၣ်ညါသုကစၢ်ဒၣ်သုဝဲလီၤတံၢ်လီၤဆဲး, လၢကစၢ်အမုၢ်နံၤန့ၣ် ဟဲဝဲဒ်တၢ်ဘျၣ်လၢမုၢ်နၤအသိးလီၤ. သးသယုၢ်တၢ်အဆၢဒိၣ် 3 အဆၢဖိ 22 တုၤလၢ 23, မ့ၢ်ယွၤအဘျုးအဖှိၣ်, မ့ၢ်အသးတတူာ်ဘၣ်သတးဒီး, ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ဝံယၡါယၤအဆၢဒိၣ် 55 အဆၢဖိ 2, သုလၢာ်ဆ့လၢတၢ်လၢအတမ့ၢ်ဘၣ်ကိၢ်အဂီၢ်, ဒီးသုမၤတၢ်လၢအတဒုးဘျဲအီၣ်ဘၣ်န့ၢ်အဂီၢ်မ့ၢ်အဘၣ်မနုၤလဲၣ်. ဒိကနၣ်ယကလုၢ်လီၤတံၢ်လီၤဆဲး, ဒီးအီၣ်တၢ်အဂ့ၤန့ၣ်တက့ၢ်. ဒီးသုသးကမူထီၣ်က့ၤလၢတၢ်ဝံတၢ်ဆၢအပူၤလီၤ. ကတိၤဒိအဆၢဒိၣ် 23 အဆၢဖိ 1, တုၤနဆ့ၣ်နီၤအီၣ်တၢ်ဒီးပဒိၣ်ဖးဒိၣ်ဒီး, ဆိကမိၣ်တၢ်အိၣ်လၢနမဲာ်ညါအဂ့ၢ်အကျိၤလီၤတံၢ်လီၤဆဲး. ယိၤဘးအဆၢဒိၣ် 33 အဆၢဖိ 3, ယတၢ်ကတိၤကပာ်ဖျါယသးအတၢ်တီတၢ်လိၤ, ဒီးယပျံၤကထီၣ်ဖျဲးတၢ်သ့ၣ်ညါလီၤတံၢ်လီၤဆဲးလီၤ. ယိၤဘးအဆၢဒိၣ် 13 အဆၢဖိ 17, ကနၣ်ယတၢ်ကတိၤလီၤတံၢ်လီၤဆဲး, ဒီးယစံးဘၣ်တဲဘၣ်တၢ်န့ၣ် လၢသုနၢ်တက့ၢ်. ယိၤဘးအဆၢဒိၣ် 6 အဆၢဖိ 1, အိ, မ်ယတၢ်ကိၢ်တၢ်ဂီၤဘၣ်တၢ်စီၤအီၤလီၤတံၢ်လီၤဆဲး, ဒီးယတၢ်နးတၢ်ဖှီၣ်ဘၣ်တၢ်ပာ်ဖှိၣ်တပူၤဃီလၢစီၤပီၢ်အပူၤတက့ၢ်. နဃ့မယၤအဆၢဒိၣ် 8 အဆၢဖိ 8, ဒီးအဝဲသ့ၣ်တဖၣ်ဖးလံာ်န့ၢ်လၢယွၤအတၢ်သိၣ်တၢ်သီအပူၤလီၤတံၢ်လီၤဆဲး, ဒီးဟ့ၣ်ဝဲအခီပညီ, ဒီးဒုးနၢ်ပၢၢ်ပှၤလၢတၢ်လၢအဖးဝဲလီၤ. 1 ကွဲးနီၣ်တၢ်အဆၢဒိၣ် 28 အဆၢဖိ 7, ဒီးမ့ၢ်တိၢ်န့ၢ်ယတၢ်မၤလိာ်, ဒီးယတၢ်စံၣ်ညီၣ်လီၤတံၢ်လီၤဆဲးဒ်လၢမုၢ်တနံၤအံၤအသိးဒီး, ယကဒုးအိၣ်ဂၢၢ်ဆိးကျၢၤအဘီအမုၢ်လီၤထူလီၤယိာ်လီၤ. 5 မိၤၡ့အဆၢဒိၣ် 24 အဆၢဖိ 8, လၢတၢ်ဆါအၢအကတီၢ်န့ၣ်, ပလီၢ်နသးလၢနကတိၢ်န့ၢ်တၢ်လီၤတံၢ်လီၤဆဲး, ဒီးမၤဒ်ကယဲၢ်တၢ်လၢပှၤလုၢ်တၢ်အဒိၣ်, ဒီးပှၤလ့ၤဝံဖိကသိၣ်လိသုအသိးန့ၣ်တက့ၢ်. ဒ်ယမၤလိာ်အီၤအသိးန့ၣ်, သုဘၣ်ပလီၢ်သုသးလၢသုကမၤလီၤ. 5 မိၤၡ့အဆၢဒိၣ် 4 အဆၢဖိ 9, ထဲပလီၢ်နသးတက့ၢ်. ကွၢ်လီၤနသးလီၤတံၢ်လီၤဆဲးတက့ၢ်. ဒ်သိးနသုတသးပ့ၤနီၣ်တၢ်လၢနမဲာ်ထံၣ်လံ, ဒီးဒ်သိးအသုတဟးထီၣ်ကွံာ်လၢနသးအပူၤတစိၤဒၣ်နၤတဂ့ၤ. ဒီးဘိးဘၣ်သ့ၣ်ညါက့ၤနဖိခွါတဖၣ်, ဒီးနဖိခွါအဖိခွါတဖၣ်တက့ၢ်. 2 မိၤၡ့အဆၢဒိၣ် 23 အဆၢဖိ 22, မ့မ့ၢ်နမ့ၢ်ကနၣ်ယကလုၢ်လီၤတံၢ်လီၤဆဲး, ဒီးတိၢ်န့ၢ်ကယဲၢ်ယကတိၤတၢ်ဒီး, ယကကဲထီၣ်နဒုၣ်နဒါတဖၣ်အဒုၣ်အဒါ, ဒီးပှၤမၤကိၢ်မၤဂီၤနၤတဖၣ်အတၢ်မၤကိၢ်မၤဂီၤအီၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.